ဖဲဝံလၢမုၢ်ဂီၤတဘူၣ်လီၤန့ၣ် အံၤဒီးမ့ၢ်ဟီဒ်ဒု ဘၣ်လၢ တပာ်ခၢၣ်သုဘၣ်ဘၣ် အိၣ်ကဒၢဘၣ်န့ၣ်. အဘၣ်လၢတၢ်တိာ်ဟဲဘ့ၣ်ပျဲၢ်အီၤလီၤစုလီၤန့ၣ်, တၢ်တိာ်ဟဲဘ့ၣ်ပျဲၢ်အီၤလီၤစုလီၤန့ၣ်, န့ၣ်လီၤ, မၤလၢတဂၤ, အန့ၣ်န့ၣ် တရူးအကံန့ၣ်, တၢ်တိာ်ဟဲဒီးမတဂၤ, မၤနီၢ်တဘ့ၣ်ဃီ, မၤနီၢ်တဘ့ၣ်ဃီလၢတၢ်ပၢန့ၣ်န့ၣ်, ပနၢ်ဖံကဲဒၣ်, လၢပနၢ်ဖံကဲဒၣ်. အတံၢ်ဟဲလီၤမး, ဟဲလီၤဟါ, အခါန့ၣ်လၢကညီကီၢ်ကညီတၢ်အီၣ်, ကညီတၢ်အီၣ်ကျဲအံၤန့ၣ်, ကညီတၢ်အီၣ်န့ၣ် ဘၣ်မ့ၢ်လၢတၢ်ကပီၤဒီး ညၣ်အံၤတုၤဝဲနီၤ မူဟဲသးတုၤဝဲ. ဒီးကသူတအိၣ်ဒီး, ဒီးပှၤလၢန့ၣ်ကျါ အဒုးအီၣ်လီၤညၣ်ဖိအဆၣ်ဒီး ဟဲဖဲကဘီ, ယတဲယသးဒံးထီၣ်တၢ်မၤလိ, ယဝဲတဲဟးတူၢ်မကၢ်, ယတဲနီၢ်ကီၢ်ပှၤဖိသၣ်န့ၣ်က အီၣ်တၢ်တပာ်လံာ်ပာ်ကဲတၢ် တပာ်လံာ်ပာ်ပှ့ၤတၢ်ဘၣ်ဟါ, အီၣ်တၢ်ညိၣ်ညံန့ၣ်. ဘၣ်ပုၢ်ဒ့အီၣ်မ့ၢ်အါနီၤ, ပုၢ်ဒ့အကြံပၣ်, နတဲအီၣ်မ့ၢ်အါနီၤ, နီၢ်မ့ၢ်ဘဲ, ဒီးအအူသံတနီၤ, အအူတနီၤဘၣ် အီၣ်မ့ၢ်ဘဲအီၣ်မ့ၢ်လၢာ် မ့ၢ်သုအီၣ်တလၢာ်ဒံး, မ့ၢ်သုအီၣ်တလၢာ်ဒံး, သုဘၣ်အီၣ်မ့ၢ်လၢာ်လၢ်, တံၤသရၣ်အီၣ်မ့ၢ်အါနီၤ, တံၤသရၣ်, နဘၣ်ကွၢ်ဒီးလၢနီၢ်ခိနီၢ်သး နဘၣ်အီၣ်မ့ၢ်အါတကဲး. အီၣ်တၢ်လီၢ်တဘၣ်ထီၣ်လၢၤဘၣ်ဟီ, ပ့ၤဘၣ်. ပနၢ် comment ဒီး, ပနၢ် comment ဒီးခါ, အဂၤန့ၣ် ယကိၢ်ကိၢ်လၢအကလးဒီးသ့သ့ဒ်သိးပှၤပိာ်မုၣ်, အသးဂ့ၤကလီ, အဖီအီၣ်ဒီးနၤက့သ့လီၤ, ကွၢ်ဖိလၢသ့ကလီၤ. ဒီးအဘၣ်ဂၤအခးတဝံၤအိၣ်ဖဲန့ၣ် အမဲာ်တဝံၤအိၣ်ဖဲန့ၣ် အိၣ်ထဲက့ၤအပဆဲးန့ၣ်. ခွါအိၣ်ရၣ်ဒီး တံၢ်ဆၣ်ကန့ၣ်ဘၣ် နဟးဝံဒီဘိၣ်လီၤ မ့ၢ်ကပၢလီၤနီၤ, ဘျီအီၣ်အီၣ်မ့ၢ်တလၢာ်ဘီက့ၤထၢနုာ်အီၤဒီး, ကသူမ့ၢ်ပိာ်ဘီနထၢနုာ်အီၤဒီး ကသူနက့ၤစၢ်လၢလၢနကပၢဘၣ်ဖိ, ဘၣ်ပူၤလီၤ. ကခိၣ်လီၤလၢ်နၢ်ဒိၣ်, တံၤကိးဖုနဲၣ်နိၣ်ပှဲၤနံၤလီၤ, ဒီးသုကျါသုမၤဒီးဆူၣ်သုနီၤ မ့ၢ် 70 80 ဘၣ်ယဟံးခိၣ်တန့ၣ်လီၤ, 50 ဘျဲၣ်. ပှၤန့ၣ်မုၢ်ကတံၢ်န့ၣ် မတၤတံၢ်တီဖုန့ၣ် လၢတဖျၢၣ်, ဟံးအီၣ်မ့ၢ်မ့ၢ်အါနီၤ, သုကျါအိၣ်ထဲသုဃဲဖှဲး သုအီၣ်တၢ်စှၤ, ယတဲဒ်စဲး ယတဲပျးညါက့ၤ, ယတဲကိးညါထိၣ်ပံၤနီၢ်ဂၤခီၣ်ထီဒံးအမၤခီၣ်မ့ၢ်ဖုၣ် ပှၤကတဲလၢယမၤလီၤတဲာ်ညါခါကဲဒီးအန့ၣ်တၢ်မူဒိၣ်, အဘၣ်ခီၣ်ဖုၣ်လၢကိးညါခီၣ်ထီ, ဘၣ်စံးဘျုးအခီၣ်ထီဒံး.